ဟါလၢအဂ့ၤ နံၤလၢအဂ့ၤ ဂီၤလၢအဂ့ၤ ကိးဂၤဒဲး သုးမုၢ်သကိးမိၢ်ပၢ်သရၣ်သမါဒီပုၢ်ဝဲၢ်, ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤနီၤ, လၢအမ့ၢ်ဝဲဒၣ်လါ November 21 သီ 2023, ပကဟဲတ့ၢ်လီၤသးထံခိၣ်တၢ်ကစီၣ်နီၤ, ဒီးတၢ်ကစီၣ် original အလံာ်န့ၣ် ယပာ်လီၤဝဲ YouTube တၢ်အိၣ်မူတဘိဖဲလဲၣ် လဲၤကွၢ်ဝဲဒၣ်သ့ဒီး ပကတဲလီၤသးအလဲၤက့ၤဘၣ်ဃးဒီးခဲခဲအံၤန့ၣ်, တၢ်ကစီၣ်လၢယကတဲအီၤခဲခဲတဘိန့ၣ် ကမ့ၢ်ဝဲဒၣ်လီၤလီၤဆီဆီလၢ sorry, Ukraine Russia အတၢ်ဂ့ၢ်, ဒီးလၢမုၢ်ထီၣ်တခီပၤ ဖုခီၣ် ခိရံယါကလံၤစိး ခိရံယါကလံၤထံးဒီးအမဲရကၤ အတၢ်ဂ့ၢ်န့ၣ်လီၤ. အဝဲ ဘၣ်မနုၤဃိလဲၣ် အဝဲ update ထီၣ်သး အိၣ်ဝဲဒၣ်တဘျုးထံၣ်လၢပကြၢးဟဲတဲန့ၢ်လီၤသး လၢပတဲတ့ၢ်မးအကိၢ်သွးထီၣ်မ့ၢ်နီၤ, ဒီးအဃိန့ၣ်ဒီး ပကဟဲတဲလီၤသး ဒီးမ့ၢ်ဘၣ်ဃးလၢ အံၣ်စရ့လး Palestine တၢ်ဒုးဒီး Yemen တၢ်ဒုးန့ၣ်နာ်က့န့ၣ် ကိၢ်သွးဒၣ်စ့ၢ်ကီးလီၤ. ဘၣ်ဆၣ်နာ်က့ ယအဲၣ်ဒိးဟဲခွဲးအီၤခံဘိ, ယမ့ၢ်တဲတဘိဃီလီၤဒီး အဆိးဘၣ်ယၤမ့ၢ်နီၤ, ဘျီမနုၤဃိလဲၣ် ယကွၢ်တၢ်ဆၢကတီၢ်အံၤ ယကကွၢ်ဝဲဒၣ်တၢ်ကစီၣ်န့ၣ် ယတၢ်ဆၢကတီၢ်တအိၣ်လၢလၢပှဲၤပှဲၤဘၣ်အဃိန့ၣ်ဒီး ယမ့ၢ်ကွၢ်တဘျီဃီဒီဒူၣ်လီၤဒီး ယခိၣ်နူာ်န့ၣ်ယဆိးက့ၤ, အဃိန့ၣ် ယကွၢ်ဆိဝဲဒၣ်တခါ ယကဟဲတဲလီၤလီၤဆီတခါ, ဒီးခဲကအုဘၣ်သ့ၣ်သ့ၣ်လၢ ဘၣ်သ့ၣ်သ့ၣ်ဘၣ်နီၢ်ကီၢ်လီၤနီၤ, 3 နၣ်ရံၣ် 4 နၣ်ရံၣ်န့ၣ် ယဟဲက့ၤ live ကဒါက့ၤဘၣ်ဃးဒီးတၢ်ဒုးတၢ်ယၤလၢအံၣ်စရ့လးဒီး အဝဲဒၣ် Hamas န့ၣ်လီၤ. ဒီးပှၤလၢမ့ၢ်မံတရၢဒီးမံလီၤ ဘၣ်နမံၤဘၣ်နီၤ, ကွၢ်က့ၤလၢလီၢ်ခံသ့ အန့ၣ်မ့ၢ်နီၤ, ဒီးခဲခဲအံၤကတဲဆိဘၣ်ဝဲဒၣ် Ukraine သ့ၣ်တၢ်ကစီၣ်တပိာ်ထွဲန့ၣ်လီၤ. ဒီးယလီၤမၢ်ဝဲဒၣ်မဟါတနံၤနီၤ, ပှၤတနီၤနီၤဆိကမိၣ်ယလဲၤဖဲလဲၣ်ဒီး ယသ့ၣ်ညါလၢသုးမုၢ်သကိးတနီၤနီၤဒီး အိၣ်ခိးကွၢ်လၢယခိၣ်, ဒီးဒ်သိးယတဲန့ၣ်နီၤ ခီဖျိသးလၢအဝဲဒၣ် November 21 သီန့ၣ် အနီၢ်ကီၢ်ယကဘၣ်ဟးထီၣ်ဒိးထီၣ်ကဘီယူၤဒီး ယကဘၣ်က့ၤ ယလဲၤတုၤလၢ airport နီၤ, ဘၣ်ဒီး ပကတဲလဲၣ် အကဲဝဲဒၣ် flight မ့ၢ်နီၤ ကဘီယူၤန့ၣ် အဝဲ reschedule က့ၤအသး လၢအသီတဘ့ၣ်, ဒီးအဝဲဒၣ်က့ၤ delay ထီၣ်ဒီးဝဲအခံသီအဃိန့ၣ် ယတၢ်ကဘၣ်ကဒီးဝဲဒၣ်လၢ 23 သီအဃိန့ၣ် ခဲတဆံအနံၤမး ယကဘၣ်က့ၤကလီၤကဒီးန့ၣ်လီၤ. တနံၤညါတကဲထီၣ်လၢၤဘၣ် ဟဲက့ၤခိၣ်ခံကဒါ ပ့လ့ပိၢ်လိၣ်ဘဲသံကၠိၣ်ဒီးထၢၣ် ပ့လ့ပိၢ်လိၣ်ဒီးဒံၣ်ဒီးဖိလၢကဘီယူၤပျီဟဲက့ၤကဒါ အဝဲနာ်က့ဒီး ကလဲၣ်ကလဲၣ်ဒီး တၢ်ခဲလၢာ်န့ၣ်မ့ၢ်ဝဲဒၣ်ကစၢ်ယွၤတၢ်ကတဲာ်ကတီၤလၢပတနၢ်ပၢၢ်ဘၣ် အဝဲမၤတၢ်ကလဲၣ်ကလဲၣ်မ့ၢ်နီၤ, နာ်က့ဒီး တၢ်ခဲလၢာ်မၤသးလၢတၢ်ဂ့ၤလီၤ. ပကလဲၤဝဲဒၣ်ဆူတၢ်ကစီၣ် Welcome to Thailand, Welcome to Thailand ဒ်သိးပတဲန့ၣ်နၤ ပသးကက့ၤလီၤပကဘီယူၤန့ၣ် အဝဲ change သးလီၤ အဝဲက့ၤ delay ဒီးအသီခံသီအဃိန့ၣ် ဆူမဲာ်ညါခံသီမး ယကက့ၤလီၤနီၤ ပကက့ၤထံၣ်လိာ်သးနီၤ, ဝဲဒၣ်တၢ်ဂီၤဖဲစဲးဖိ အဝဲပကတဲနီၢ်သး Ukraine စးထီၣ်ဆိဝဲဒၣ်လၢ Ukraine Russia နီၤ, အဝဲဒၣ် တနံၤညါအံၤန့ၣ် မၤန့ၢ်ဝဲဒၣ်တၢ်ကစီၣ်သန့သ့ၣ်တဖၣ်ဒီး ထၢဖှိၣ်လိာ်သးဒီးတဲဝဲဒၣ်ဒ်အံၤနီၤ, အဝဲဒၣ် တၢ်ဂ့ၢ်ကီလၢအဝဲဒၣ် Ukraine အတၢ်ဒုးန့ၣ် တဖျိးဘၣ် ပမ့ၢ်တဲန့ၣ် အါတက့ၢ်ထဲ တၢ်ကစီၣ်သ့ၣ်တဟဲပာ်ဖျါဝဲဒၣ် Ukraine တၢ်ဒုးသ့ၣ်လဲၤတုၤဖဲလဲၣ် မၤကလဲၣ်မၤကလဲၣ်တဟဲဖျါလၢၤဘၣ်, ဒီးပတဲန့ၣ် တၢ်ဒုးအီၤဒီးယံာ်လံမ့ၢ်ဧါ အဝဲဒၣ် 2 နံၣ်ဘျဲၣ်မ့ၢ်နီၤ, အဃိသတးန့ၣ်ဒီး 2 နံၣ်ဘျဲၣ် စးထီၣ် 2021, 23, တၢ်မၤလဲၤမၤက့ၤကအိၣ် 3 နံၣ်ဟီမ့ၢ်နီၤ တယံာ်လၢၤဒီး, အဃိသတးန့ၣ်ဒီး မ့ၢ်ဆၢကဒီးလီၢ်လၢ February လီၤ ကပှဲၤထီၣ် 3 နံၣ်လီၤတၢ်န့ၣ်, အဃိသတးဒီး တၢ်ဒုးယံာ်ယံာ်လီၤဒီး နဒွးဘၣ်လီၤ တၢ်ဒုးမ့ၢ်ယံာ်လီၤနီၤနီၤ, အဝဲဒၣ်တၢ်ဒုးန့ၣ်တဖျိးဘၣ်န့ၣ် တၢ်ဂ့ၢ်န့ၣ် ပနၢ်ဟူဘၣ်ဒ်အံၤနီၤ, အိၣ်ဝဲဒၣ်တဘျုးမံၤ ခီဖျိသးလၢခဲခဲအံၤန့ၣ် တၢ်ဒုးယံာ်, ဒီးအဝဲဒၣ် သုးတနီၤစံၣ်ဖျိး, ဒီး ပတဲန့ၣ်မး ပှၤပိာ်ခွါသးစၢ်တနီၤနီၤန့ၣ် စံၣ်ဖျိးစ့ၢ်ကီးလၢတအဲၣ်ဒိးလဲၤကဲသုးဘၣ် ဘၣ်မနုၤဃိလဲၣ် ခဲခဲန့ၣ် Ukraine လိၣ်ဘၣ်အါထီၣ်ဝဲဒၣ်သုး Ukraine န့ၣ် ကီၢ်ခိၣ်ကီၢ်နၢ်သ့ၣ်တဖၣ်န့ၣ် လိၣ်ဘၣ်အါထီၣ်ဝဲဒၣ်သုး, ဒီးဒ်သိးပတဲန့ၣ် ထုးထီၣ်ဝဲဒၣ်တၢ်သိၣ်တၢ်သီလၢတၢ်ကထၢဝဲဒၣ်သုးသ့ၣ်တဖၣ်န့ၣ် တၢ်သိၣ်တၢ်သီဃံးမး, ဘၣ်မနုၤဃိလဲၣ် နဘၣ်မၤဃံးမ့ၢ်ယါ နထံကီၢ်အိၣ်တၢ်ဒုးန့ၣ် ကလိၣ်ဘၣ်သုးလီၤ. လၢတၢ်ဂ့ၢ်စ့ၢ်ကီးဒီးန့ၣ် သးစၢ်တနီၤနီၤ အါတက့ၢ်န့ၣ် စးထီၣ်လၢတၢ်ဒုးကဲထီၣ်န့ၣ်ဒီး ပှၤစံၣ်န့ၣ် ပှၤသးပှၢ် ပှၤဖိသၣ်ပှၤပိာ်မုၣ်မ့ၢ်နီၤ, မ့ၢ်လၢပှၤပိာ်ခွါဒီးအညါဘီၣ်ညါကၢ်တရၢန့ၣ် တၢ်တပျဲစံၣ်အီၤဘၣ် ဘၣ်ကဲသုးမ့ၢ်ဧါ, ဒီးတၢ်ထၢဝဲဒၣ်သုးဖီခိၣ်န့ၣ်ဒီး ဒ်သိးပတဲန့ၣ် တၢ်ဒုးအီၤဒီး အဝဲယံာ်တပျးတစဲးဖိ 2 နံၣ်ဘျဲၣ်လံအဃိသတးန့ၣ်ဒီး တနီၤနီၤဒုဒီး အဝဲဒၣ် တအဲၣ်ဒိးလဲၤလၢၤဘၣ်မ့ၢ် ဒီးအဝဲတၢ် 2 နံၣ်ဘျဲၣ်န့ၣ် ဒုးနာ်က့လဲၤသံခီလီၤလီၤလီၤ. တၢ်လၢတၢ်ဒုးမ့ၢ်န့ၣ် လဲၤဒ်သိးလၢနခီၣ်ဒ့န့ၣ်အိၣ်လၢတၢ်သံအပူၤလီၤ နဟဲက့ၤဘၣ်တဟဲက့ၤဘၣ် ပတသ့ၣ်ညါဘၣ်မ့ၢ်ဧါ, ဒီးခီမ့ၢ်လၢတခီမ့ၢ် အဝဲဒၣ်တုၤလၢခဲခဲအံၤန့ၣ် Ukraine မၤဝဲဒၣ်တၢ်ဒုးန့ၣ် အသုးန့ၣ်သံအိၣ်ဝဲဒၣ် အဝဲဒၣ် 3 တုၤလၢ 7 ကလးမ့ၢ်နီၤ, 3 ကလးဆူ 7 ကလး ဖဲဖဲန့ၣ်မ့ၢ်နီၤ, အဃိသတးဒီး 3 ကလးတုၤဝဲဒၣ်လၢ 7 ကလးလံန့ၣ်လီၤ. အဝဲန့ၣ်န့ၣ်သုးလီၤနီၤ, ဒီးမ့မ့ၢ်လၢအထံဖိကီၢ်ဖိသံဘၣ်ဒိဘၣ်သံဝဲဒၣ်လၢ တၢ်ဒုးတၢ်ဂ့ၢ်တခါအံၤ တၢ်ဒုးတခါအံၤအိၣ်ဝဲဒၣ်လၢထံလီၢ်ကီၢ်ပူၤအဖီခိၣ်န့ၣ်ဒီး သံန့ၣ်အိၣ်ဝဲဒၣ်လံ တစှၤခီပညီအါန့ၢ်ဒံးဝဲဒၣ် အစှၤကတၢၢ်န့ၣ် 5 ကလီၢ်မ့ၢ်နီၤ, ခီပညီ 5 ကလီၢ်ဆူအဖီခိၣ်န့ၣ်လီၤ. အဝဲ detail လၢနီၣ်ဂံၢ်အီၤဒုဒီး အဝဲ တီတီတီတဒွးဘၣ်နီၤ, အါတက့ၢ်ပတဲဝဲဒၣ်လၢ between estimate number around ဖဲန့ၣ်မ့ၢ်နီၤ, တခွ့တခီၣ်န့ၣ်လီၤ. ဒီးဒ်သိးပတဲန့ၣ် သုးသ့ၣ်တဖၣ်န့ၣ်ဒီး လဲၤသံဝဲဒၣ်အါမးလံ. အဃိန့ၣ်ဒီး ပှၤလၢအိၣ်လီၤတဲာ်တရၢဒီး ကလဲၤဒုးတၢ်ဒီးပျံၤတၢ်က့ၤ, ဒီးဒွးဝဲဒုးခံနံၣ်ဘျဲၣ်လံဒီး တၢ်တအိၣ်မ့ၤတအိၣ်နါ တၢ်လီၤတိၢ်လီၤဆီဘၣ်မ့ၢ်ယါ, စံၣ်ဒီးလဲၤစံၣ်ဝဲဒၣ်လၢ neighbor country ထံကီၢ်လၢအဘူးဒီးအီၤသ့ၣ်တဖၣ် Ukraine အ country တအိၣ်မတၤလီၤ. ပထံၣ်ဝဲဒၣ်အိၣ်ဝဲဒၣ် Romania, အိၣ်ဝဲဒၣ် Lithuania, အကပီၤပၤလီၢ်ခံသ့ၣ်တဖၣ်န့ၣ်မ့ၢ်နီၤ, Poland သ့ၣ်တဖၣ်န့ၣ်, ဒီးတနီၤနီၤန့ၣ် လဲၤစံၣ်ပီၢ်ထံ တအဲၣ်ဒိးကဲသုးဘၣ်န့ၣ်မ့ၢ်နီၤ, အိၣ်ထီၣ်ဝဲဒၣ်န့ၣ်လီၤ. ဒီးအဝဲန့ၣ်ဒီး လၢတၢ်ဂ့ၢ်တခါန့ၣ်အဃိဒီး တဲဝဲဒၣ်လၢခီပညီတၢ်ဒုးသ့ၣ်တဖၣ်န့ၣ် အဝဲဒၣ် အတဖျိးဘၣ်မ့ၢ်နီၤ, ဒုးတၢ်တဖျိးဘၣ်မ့ၢ်ဧါ, ခီတဲတဲဝဲဒၣ်ကမၤဝဲဒၣ် အဝဲဒၣ် counter offensive ကမၤဝဲဒၣ်ကက့ၤထီၣ်က့ၤတၢ်လီၢ်တၢ်ကျဲ ကဲတဲဝဲဒ်န့ၣ် ဘၣ်ဆၣ်သနာ်က့ဒီး တၢ်တအိၣ်ထီၣ်ဘၣ်, ဒီးတုၤလၢခဲကနံၣ်န့ၣ် တၢ်ဂၢၢ်ခါနုာ်လီၤလံ, တၢ်ဂၢၢ်ခါနုာ်လီၤလံဒီး အဝဲဒၣ်တၢ်ဒုးန့ၣ်လၢ Russia တခီပၤန့ၣ် ခးဃီၤတၢ်န့ၣ် ဆူၣ်ထီၣ်ကဒါက့ၤဝဲဒၣ်လံ, ဒီးလီၤလီၤဆီဆီဒၣ်လၢဝ့ၢ်လၢပတဲညီနုၢ်ဝဲဒၣ် တမ့ၢ်ဘၣ် လီၤဆီဒၣ်တၢ်လီၢ်လၢပကိးဝဲဒၣ် Bakhmut ဒီး Avdiivka ကျါန့ၣ်မ့ၢ်နီၤ, လၢမုၢ်ထီၣ်တခီပၤန့ၣ် အဝဲတၢ်ဒုးဆူၣ်မး Ukraine အကီၢ်န့ၣ် အဝဲမုၢ်ထီၣ်တခီပၤန့ၣ် အဝဲ Russia ခးဃီၤတၢ်န့ၣ် ဆူၣ်မးနီၤ, ခးဝဲဒၣ်ကျိဖးဒိၣ် ခးဝဲဒၣ် drone ဒီးစးထီၣ်မၤဟးဂီၤဝဲဒၣ် ထံဖိကီၢ်ဖိ အမ့ၣ်အူဖးဆါအလီၢ်ဒ်သိးပတဲ တၢ်ဂၢၢ်ခါန့ၣ် ပဘၣ်သူ heater သူမ့ၣ်အူဖးဆါ electronic သ့ၣ်တဖၣ်န့ၣ်မ့ၢ်နီၤ, ဒီးစးထီၣ်အိၣ်ကဒီးဝဲဒၣ်လံန့ၣ်လီၤ. အဃိန့ၣ်ဒီး Ukraine နာ်က့န့ၣ် တဲဝဲဒၣ်ကဘၣ်မၤဆူၣ်ထီၣ် ဒီးလိၣ်ဘၣ်ဝဲဒၣ်လၢ တၢ်ဂၢၢ်ခါန့ၣ် သ့ၣ်ညါဝဲဒၣ်လံ, especially လၢ winter time န့ၣ် မ့ၢ်ဝဲဒၣ်တၢ်ခွဲးတၢ်ယာ်ဖးဒိၣ်လၢ Russia န့ၣ် က attack ဝဲဒၣ်ကျဲးစးလၢ Ukraine လၢအတၢ်ကွဲးဘၣ်မ့ၢ်နီၤ, ကမၤဟးဂီၤမ့ၣ်အူဖးဆါ ထံဖိကီၢ်ဖိတကတူၢ်ဘၣ်ဒၣ် သုးသ့ၣ်တဖၣ်နာ်က့န့ၣ် မ့ၣ်အူဖးဆါတအိၣ်ဘၣ်လၢ connection တအိၣ်ဘၣ်မ့ၢ်ဧါ, တၢ်ဘၣ်ဒိဘၣ်ထံးကအိၣ်ထီၣ်ဝဲဒၣ်ဒီဒူၣ်ဒီထၢ, အဖီခိၣ်န့ၣ် အဝဲန့ၣ်မ့ၢ်တၢ်ခွဲးတၢ်ယာ်လၢအဂီၢ်လၢတၢ်ဂ့ၢ်ကါန့ၣ်အဃိန့ၣ်ဒီး ဒ်သိးပတဲန့ၣ် အဝဲဒၣ်ပနၢ်ဟူဘၣ်လၢတၢ်မၤစၢၤဒုဒီး လဲၤအါဝဲဒၣ်လၢအံၣ်စရ့လး ဒီးမၤဖျါသးဒ်သိးလၢ ပကတဲလဲၣ် ဖျါသးဒ်သိးလၢ Ukraine န့ၣ် အမဲရကၤတစ့ၢ်ကီးစးအီၤလၢၤဘၣ်မ့ၢ်ဧါ, ဘၣ်ဆၣ်သနာ်က့ဒီး ဒ်လဲၣ်ဒ်လဲၣ်ခဲကဲဒီး ပနၢ်ဟူဘၣ်တၢ်ကစီၣ်တခါလၢ နကထံၣ်ဘၣ်အဝဲဒၣ်အမဲရကၤတၢ်ခိၣ်တၢ်နၢ်တဘျုးဂၤနီၤ လၢမၤဝဲဒၣ်လၢပဒိၣ်ပပှၢ် ဒီးအဝဲအံၤ ကပျံၤဂၤ ပကိးဝဲဒၣ်မံၤလၢ Lloyd Austin နီၤ အကွဲးဝဲဒၣ်သုးခိၣ်ဖးဒိၣ်လၢ Pentagon နီၤ, Pentagon အဝဲန့ၣ် လဲၤလီၤ အါတက့ၢ်လဲၤလီၤဝဲဒၣ်လၢအသိၣ်မှံၤထံကီၢ်သ့ၣ်တဖၣ်န့ၣ် အဝဲဒၣ်လဲၤလီၤလၢခၢၣ်စးနီၤ, ဒီးအဝဲဒၣ် ယဲယတဲပှၤကညီကျိာ်တဘၣ်အါဘၣ်နီၤ, ပှၤကိးဝဲဒၣ် မ့ၢ်သုး အဝဲဒၣ်လဲၣ် သုးမတၤဒုအခိၣ်အခိၣ်ကျါန့ၣ် ယကိးတဘၣ်ဘၣ် ကိးဝဲဒၣ်မ့ၢ် ပှၤကညီကျိာ်အိၣ်ဒီဒူၣ်ညါန့ၣ် ယကတဲတ့ၢ်မးလၢသုးခိၣ်တဂၤဒီး သုးနၢ်ပၢၢ်ဝံၤလီၤနီၤ, အဝဲအဃိသတးန့ၣ်ဒီး တဲပှၤကညီကျိာ်နာ်က့ ဝီၢ်သရဲတနၢၤဘၣ်ကဲန့ၣ်မ့ၢ်နီၤ, ဒီးအဝဲလဲၤလီၤဒ်သိးလၢ ကလဲၤ ဒ်သိးပတဲန့ၣ် မ့ၢ်လဲၤလံဘျီန့ၣ် တလဲၤခီလီၤလီၤဘၣ် ပှၤတဒူၣ်မ့ၢ်လဲၤလံဘျီဒ်န့ၣ် လဲၤအိၣ်သကိးဝဲဒၣ် Ukraine အကီၢ်ခိၣ် Zelensky န့ၣ်လၢအဝဲဒၣ် ယ Kyiv န့ၣ် လၢ Ukraine ဝ့ၢ်ခိၣ်န့ၣ်နီၤ, ဒ်သိးပတဲန့ၣ် အဝဲသ့ၣ်မ့ၢ်လဲၤန့ၣ် တလဲၤကလီလီၤဘၣ် လဲၤဒီးတၢ် pressure တလိၣ်တလိၣ်မ့ၢ်နီၤ, ဒီးလဲၤဒီးပနၢ်ဟူဘၣ်ဝဲဒၣ်လၢတဝီညါအံၤဒီး တၢ်မၤစၢၤ ကလဲၤတုၤကဒီးဝဲဒၣ်လၢ Ukraine န့ၣ် ဖးအါညါ, တဲဝဲဒၣ်လၢက့န့ၣ် အဝဲဒၣ် တဲဝဲဒၣ်လၢက့အီၤဒ်န့ၣ် မ့မ့ၢ်လၢ အမဲရကၤက့န့ၣ် စံးလဲၣ် ဘၣ်ဒၣ်လၢက့ယိၤန့ၣ် အကကွဲၢ်3900မ့ၢ်နီၤ, က့ယိၤအကကွဲၢ်3900ဘးန့ၣ်လီၤ. အန့ၣ်န့ၣ် ဒီးက့သ့ၣ်တဖၣ်န့ၣ် ဒီးကပၣ်ဃုာ်ဝဲဒၣ်ဒီး စုကဝဲၤတဘျုးမံၤ, အဃိန့ၣ်ခဲ Ukraine လိၣ်ဘၣ်ဝဲဒၣ်စုကဝဲၤနီၤ, စုကဝဲၤလၢကက့ၤမၤဝဲဒၣ် ခဲကဲအသ့ၣ်ညါဝဲ မ့ၢ်ဝဲဒၣ်တၢ်ခွဲးတၢ်ယာ်လၢ ပကတဲလဲၣ်ထံၣ်ဧါ Russia ကခးတပျုာ်ဒၣ်ဖဲတၢ်ဂၢၢ်ခါအံၤအဃိန့ၣ်နီၤ အသိၣ်မှံၤတနီၤဒ်တပာ်တ့ၢ်ဘၣ်မ့ၢ်ဧါ လဲၤလီၤဒီး ဟ့ၣ်အတၢ်မၤစၢၤအသီတဝီကဒီး ပာ်ဝဲဒၣ်ဒီးကျိ Hamas နီၤ ကျိဒီသဒၢဒီး ကဘီယူၤဒီသဒၢသ့ၣ်တဖၣ်န့ၣ်မ့ၢ်နီၤ တဘျုးခါညါဒီးကါထဲအမနုၤမတၤမ့ၢ်နီၤ သးပတဲန့ၣ် ကွၢ်လၢအလိၣ်ဝဲဒၣ်လၢ တၢ်ဒုးလၢအရ့ဒိၣ်သ့ၣ်တဖၣ်န့ၣ် အမဲရကၤလဲၤဟ့ၣ်လီၤပၣ်ဃုာ်ဒီးဝဲဒၣ်န့ၣ်လီၤ. ဒီး တကးဒံးဘၣ်စ့ၢ်ကီးနီၤ ပနၢ်ဟူဘၣ်စ့ၢ်ကီးလၢတယံာ်ဘၣ်န့ၣ်နီၤ အမဲရကၤန့ၣ် တဲဝဲဒၣ်လၢ တယံာ်ဘၣ်န့ၣ် Ukraine န့ၣ် ကဒိးန့ၢ်ဘၣ်ဝဲဒၣ် F-16 န့ၣ်လီၤ. F-16 လၢပတဲဝဲဒၣ်ကဘီယူၤမ့ၢ်နီၤ ကါတခါအံၤ ကါတခါအံၤ ပှၤကိးကါမတၤဒ်လဲၣ် ယတသ့ၣ်ညါဘၣ် pick up နီၤ ကါ truck ခွါ သ့ၣ်ညါဘၣ် မ့ၢ်ကါ off road ဧါ လၢဟဲဖျါထီၣ်မုၢ်ကခါန့ၣ် ကါတခါအံၤမ့ၢ်နီၤ တဲဝဲဒၣ်လၢ ခဲခဲအံၤန့ၣ် ဖုခီၣ်စ့ၢ်ကီးန့ၣ်နီၤ တကတီၢ်ဃီန့ၣ် အမဲရကၤန့ၣ် ဒ်သိးပတဲန့ၣ်မ့ၢ်နီၤ တၢ်မၤစၢၤလဲၤလီၤလံနီၤ အဝဲသုးခိၣ်ဖးဒိၣ်ကိးလၢကါပလံၤ Lloyd Austin ဂၤန့ၣ် လဲၤဃုာ်ဒီးတၢ်မၤစၢၤ ကျိဖးဒိၣ် ကျိဒီသဒၢ ကဘီယူၤဒီသဒၢ ကါထဲ စုကဝဲၤလၢအဂုၤအဂၤနီၤ ကျိချံ အဃိသတးန့ၣ်ဒီး တကးဒံးဘၣ်စ့ၢ်ကီး ဖုခီၣ်နာ်က့န့ၣ် လၢသုးတခီပၤန့ၣ် အဝဲဒၣ်လဲၤလီၤ အိၣ်သကိးစ့ၢ်ကီးဝဲဒၣ် Ukraine Kyiv နီၤ ဝ့ၢ်ခိၣ်န့ၣ် ကွၢ်ဟ့ၣ်လီၤဝဲဒၣ်သီခွဲး စံးတၢ်န့ၣ်နီၤ ခီပညီလဲၤကနၣ်စၢၤဝဲဒၣ် လဲၤကနၣ်ကၠိဝဲဒၣ် Ukraine လိၣ်ဘၣ်ဂီၢ်မနုၤ လိၣ်ဘၣ်ဂီၢ်မတၤဒီး တၢ်လၢအဝဲသ့ၣ်ဟ့ၣ်ဝဲသ့န့ၣ် အကဟ့ၣ်ဝဲမ့ၢ်နီၤ ဒီးဒ်သိးပတဲန့ၣ် တၢ်လၢဖုခီၣ်န့ၣ် အဝဲ အတၢ်သိၣ်တၢ်သီတအိၣ်လၢအက မၤစၢၤဝဲဒၣ် ထံကီၢ်လၢအအိၣ်ဒီးတၢ်ဒုးတၢ်ယၤစုကဝဲၤဘၣ်. ဘၣ်ဆၣ်သနာ်က့ဒီးလၢအဂုၤအဂၤလၢအမၤသ့ ဒီးအကါမ့ၢ်ကခါန့ၣ် တမ့ၢ်သုးကါမ့ၢ်နီၤ ယဆိကမိၣ်ကါတခါန့ၣ် အကသူဝဲဒၣ်လၢဝံစိာ်တီဆှၢ အကသူဝဲဒၣ်လၢ တၢ်ဆါဟံၣ်အပတီၢ်မး ယဆိကမိၣ်သးဒ်သိးလၢပှၤလဲၤလၢကစၢၢ်ကလိ တၢ်ဆါဟံၣ်ကါပိၢ်စၢ်န့ၣ်မးနီၤ မ့ၢ်သုးကါသုးကါဘၣ်. ဘၣ်ဆၣ်သနာ်က့ဒီး မ့ၢ်တုၤလၢ Ukraine အစုပူၤဒီး Ukraine မ့ၢ်ထီထီၣ်ဝဲဒၣ် ကျိလၢအဖီခိၣ်ဒီး လဲၤစဲးရၤအံၤအရၤဒီး မၤဝဲသ့ခဲလၢာ်လီၤမးနီၤ ကါဒိၣ်န့ၣ် ဂံၢ်ဆူၣ်စ့ၢ်ကီးမးနီၤ. အဝဲန့ၣ်တခါလၢပတဲဘၣ်န့ၣ်လိာ်သး ဒီးဟ့ၣ်လီၤဝဲဒၣ် ဖုၣ်ခီၣ်ဟ့ၣ်လီၤဝဲဒၣ် Ukraine ကါတခါအံၤအခိၣ်50ညါန့ၣ်လီၤ. ခိၣ်50တဖၣ်အါညါနီၤ နမ့ၢ်ကွၢ်တကပၤဖုၣ်ခီၣ်ဒၣ် အတမ့ၢ်ကီၢ်ဒိၣ်ကီၢ်ထီယဲၢ်ဘၣ်ဒၣ် ဟ့ၣ်ဝဲန့ၣ်တထံၣ်န့ၣ်တဃးဃ့လံမးနီၤ. အဃိန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါစ့ၢ်ကီးဝဲဒၣ်တကပၤလၢ Ukraine န့ၣ်လီၤ. အဃိန့ၣ် ဒ်သိးပတဲန့ၣ် ကါတခါန့ၣ်တလီၤဂာ်သုးကါဘၣ် ခါလဲၤလၢအဝါဒီးမဲာ်သၣ်တမျိုး နာ်က့မ့ၢ်လဲၤတုၤနကအဲၣ်ဒိးထီထီၣ်လၢသုးကါန့ၣ်ထီသ့လီၤမးနီၤ. အန့ၣ်တခါလၢပတဲဘၣ်န့ၣ်လီၤ. အဃိန့ၣ်ဒီးတၢ်မၤစၢၤလၢ Ukraine ဒီးအိၣ်ဒံးဒၣ်ဝဲနီၤ လဲၤဒံးတၢ်တၢ်နီၤ အမဲရကၤမၤမူဒါဂ့ၤတၢၢ် ဒီးဒ်သိး Ukraine အသိၣ်မှံၤထံကီၢ်လၢအဲၣ်ဘၣ်သ့ၣ်တဖၣ်န့ၣ်ဒီး မၤဝဲဂ့ၤတၢၢ် ဒီးခီဖျိသးလၢအမဲရကၤတဲဝဲဒၣ်တၢ်ဒီသဒၢစၢၤသကိးဝဲဒၣ် Ukraine အကီၢ်န့ၣ် မ့ၢ်ဝဲဒၣ်တၢ်ဒီသကိး တၢ်ဒီသဒၢဝဲဒၣ်ဟီၣ်ခိၣ်ဒီတဖျၢၣ်ညါစံးဒၣ်န့ၣ် ဒ်သိးလၢ ဟီၣ်ခိၣ်ဒီတဖျၢၣ်အီၤဒ်ဒီး ပကတဲကလဲလၢမုၢ်ထီၣ်တကပၤဘၣ်မးနီၤ ဒ်သိးလီၤဆီဒၣ်တၢ်လၢ democracy ထံကီၢ်သ့ၣ်တဖၣ်န့ၣ် ဒ်သိးယတဲအပူၤကထီၣ်ဖိန့ၣ်မးနီၤ တ repeat သီတဘျီလၢၤဘၣ် မ့ၢ်ဝဲဒၣ် တၢ်ဒီသဒၢဝဲဒၣ် စၢၤသကိးလိာ်သးန့ၣ်လီၤ. အဝဲန့ၣ်န့ၣ် မ့ၢ်ဝဲဒၣ် good investment လၢ future generation လၢ democracy အဘီမုၢ်သ့ၣ်တဖၣ်အဂီၢ်မးနီၤ. အန့ၣ်တခါလၢပတဲဘၣ်န့ၣ်လီၤ. ဘျီဒ်န့ၣ် ခဲခဲအံၤန့ၣ် သမူသကိး အဝဲပကတဲန့ၢ်လိာ်သးဘၣ်ဃးလၢ ဖုၣ်ခီၣ်နာ်က့န့ၣ်နီၤ အဝဲဒၣ်ကပှ့ၤဝဲဒၣ်ခဲခဲအံၤန့ၣ် အမဲရကၤကဆါန့ၢ်ဝဲဒၣ်ဖုၣ်ခီၣ်တၢ်စုတၢ်ကဝဲၤန့ၣ် စ့တစှၤဘၣ်နီၤ. စ့တစှၤဘၣ်ဒီးတယံာ်ဘၣ်န့ၣ် အဝဲဒၣ် တယံာ်ဘၣ်န့ၣ်ဒီး အဝဲဒၣ်ကတုၤလီၤဝဲဒၣ်ဆူဖုၣ်ခီၣ်အအိၣ်န့ၣ်လီၤ. ဘၣ်မနုၤအဃိလဲၣ် ခဲခဲအံၤန့ၣ် ဒီပုၢ်ဝဲၢ် ကလံၤခိရံယါ ကလံၤ ကလံၤစိး ခိရံယါကလံၤထံး ဘျီဒုး ဖုၣ်ခီၣ်ကျါန့ၣ်ထံၣ် ခဲခဲန့ၣ် ခံကၠီအူန့ၣ် ခွံခွးအသးတပှၢ်လီၤ. အဃိသတးန့ၣ်ဒီး သိးပတဲန့ၣ် ဖုၣ်ခီၣ်န့ၣ် စးထီၣ်လၢဟီၣ်ခိၣ်တၢ်ဒုးခံဘျီဘျီဝံၤလီၢ်ခံန့ၣ် ပှၤဟ့ၣ်လီၤ treaty ပှၤဟ့ၣ်လီၤတၢ်အၢၣ်လီၤသ့ၣ်တဖၣ်န့ၣ်လၢ အဝဲဆဲးလီၤမံၤဆဲးလီၤသး တဘၣ်မၤအါထီၣ်သုးဘၣ် တဘၣ်မၤအါထီၣ်စုကဝဲၤဘၣ်မ့ၢ်ဧါ. အဃိန့ၣ်ဒီး နဆဲးလီၤမံၤနဘၣ်အိၣ်ဒီး ပှၤတဆိကမိၣ်လၢတၢ်ဒုးတၢ်ယၤကအိၣ်ဒီး ပှၤတဆိကမိၣ်လၢတၢ်ကကိၢ်သွးတၢ်ယဲဘၣ်မ့ၢ်နီၤ. ဒီးလၢတၢ်ဂ့ၢ်ကဲကဲန့ၣ် အဃိန့ၣ်ဒီး အဝဲ အိၣ်ဝဲဘၣ်ဆၣ်သနာ်က့ တုၤလၢမုၢ်မဆါတနံၤညါအံၤ သိးပတဲန့ၣ်မ့ၢ်နီၤ ထံကီၢ်အါဘ့ၣ်န့ၣ် မၤထီၣ်ဝဲဒၣ်တၢ်ဒုးတၢ်ယၤစးထီၣ်ဒီးကွၢ်လိလိာ်သးတဆီတဆီဖီခိၣ်ဒီး ဖုၣ်ခီၣ်နာ်က့န့ၣ် ဆီတလဲတၢ်သိၣ်တၢ်သီလီၤ. နအိၣ်ကဲတသ့လၢၤဘၣ်. နမၤတၢ်တခါန့ၣ် လီၢ်လီၢ်ဒီးတၢ်အိၣ်သးဒ်သိးလၢညါဘၣ်. အဃိန့ၣ်ဒီး ခဲခဲန့ၣ် မၤအါထီၣ်သုး မၤဂ့ၤထီၣ်သုးဒီး ပှ့ၤဝဲဒၣ်တၢ်စုတၢ်ကဝဲၤလၢ အမဲရကၤအိၣ်န့ၣ်အါမး ဒီးအမဲရကၤတယံာ်ဘၣ်န့ၣ် အမဲရကၤကဆှၢလီၤန့ၢ်အီၤစုကဝဲၤလၢအလီၤလၢဝဲဒၣ် အမဲရကၤ dollar အကကွဲၢ်န့ၣ် 2350 အစှၤတၢ်ဘၣ်နီၤ, က့အမဲရကၤ dollar အကကွဲၢ်2350, အဝဲန့ၣ်န့ၣ်ဒုး ဘၣ်ဒီးအကသူဝဲဒၣ်ဖုၣ်ခီၣ် GDP ဒုးတဘျုးမျးကယၤညါနီၤ, က့တခါန့ၣ် တမ့ၢ်က့စှၤဘၣ်ဒီး နမ့ၢ်က့ၤကွၢ်ဖုၣ်ခီၣ်ကီၢ်နာ်က့ဒီး အဝဲဒၣ် ဖုၣ်ခီၣ်နာ်က့န့ၣ် တၢ်ကူၣ်ဘၣ်ကူၣ်သ့ဂ့ၤယဲၢ်မး နာ်က့ စံးဘှါယဲၢ်ဒုး ဂ့ၤက့နာ်က့ဒီး အဝဲဘၣ်ပှ့ၤဝဲဒၣ်သူဝဲဒၣ်စ့သ့ၣ်တဖၣ်လၢ လၢသုးလၢသံၣ်ဝဲၤကျိၤသ့ၣ်တဖၣ်အံၤန့ၣ် ဖးအါညါက့ဒီး ယဆိကမိၣ်လၢ သပတဲန့ၣ်နီၤ အဝဲမၤဂ့ၤထီၣ်ဝဲဒၣ် ဖးဃးဃ့လံ. ဒီးဒ်န့ၣ်အသိးနီၤ အမဲရကၤစုကဝဲၤဒီး မ့ၢ်စုကဝဲၤလၢအဂ့ၤဒီး စုကဝဲၤသ့ၣ်တဖၣ်န့ၣ် မ့ၢ်စုကဝဲၤလၢအပှ့ၤဒိၣ်စ့ၢ်ကီးတခါန့ၣ်လီၤ. ဒီးတကးဒံးဘၣ် အမဲရကၤန့ၣ် ဆါန့ၢ်ဝဲဒၣ် ဖုၣ်ခီၣ်တကးဘၣ်, ဆါန့ၢ်ဝဲဒၣ် ခိရံယါကလံၤ South Korea ကလံၤထံး, ဆါန့ၢ်ဝဲဒၣ် Taiwan, အဃိန့ၣ် ကိၢ်သွးတၢ်ဒိၣ်မးနီၤ အမဲရကၤန့ၣ် အတၢ်မၤအိၣ်ဝဲန့ၣ်လီၤ. အဃိန့ၣ် ခ့ကၠီအူတစဲးဘၣ် အဃိန့ၣ် ခ့ကၠီအူန့ၣ် ဂုာ်ကျဲးစၢးခွံခွါသးလဲၤလိာ် တၢ်ကူၣ်ဘၣ်ကူၣ်သ့ ထီၣ်ဘးတထီၣ်ဘးနာ်က့န့ၣ် မၤဝဲဒၣ် တနံၤညါအံၤန့ၣ် ခ့ကၠီအူအနံၤဖဲဖဲန့ၣ် ခ့ကၠီအူအမဲာ်ထံလီၤဖဲန့ၣ်န့ၣ် တပူၤဃီလီၤ. ဘၣ်မနုၤအဃိလဲၣ် ခ့ကၠီအူအမဲာ်ထံလီၤဝဲဒၣ်လၢ မ့ၢ်ဝဲဒၣ်တၢ်သးခုအမဲာ်ထံ, တၢ်သးခုအမဲာ်ထံန့ၣ်လီၤ. ဒီးဒ်သိးယတဲမုၢ်ကန့ၣ် ဖုၣ်ခီၣ်ပှ့ၤဝဲဒၣ် စုကဝဲၤလၢအမဲရကၤအိၣ်န့ၣ် တဘျုးမံၤညါ, အါတက့ၢ်န့ၣ်မ့ၢ်ဝဲဒၣ်ကျိဖးဒိၣ်လီၤ. အါတက့ၢ်န့ၣ်မ့ၢ်ဝဲဒၣ်ကျိဖးဒိၣ် ဒီးကျိဖးဒိၣ်အချံသ့ၣ်တဖၣ်န့ၣ်လီၤ. အဃိန့ၣ် တမ့ၢ်ပှ့ၤဝဲဒၣ်ကျိဖိဆံး magazine မနုၤမတၤကျါတမ့ၢ်ဘၣ်နီၤ, ပှ့ၤဝဲကျိဖးဒိၣ်လၢ ကျိဒီသဒၢ ကျိဖးဒိၣ်လၢခးတၢ်အုးကျါန့ၣ်လီၤနီၤ, လၢအပတီၢ်ထီအဂ့ၤလဲၤလဲၤလီၤ ဘၣ်မနုၤကဘၣ်အိၣ်ကတီၤသး, ဒီးဖဲမဟါကအုတသီန့ၣ် ကွၢ်တၢ်ကစီၣ်တချုးဘၣ်နီၤ ကွၢ်မ့ၢ်ကအုစဲးဖိလီၤ. တၢ်ဘၣ်မနုၤတၢ်ကစီၣ်န့ၣ် ဘၣ်ကွၢ်ကိးမုၢ်နံၤလီၤ. အဝဲဘျးလီၤသးမ့ၢ်နီၤ, နတကွၢ်လီၤဘၣ်တသီဒ်သိး ယကွၢ်တချုးဘၣ်တသီလီၤ ယတၢ်ဆၢန့ၣ် တပီၢ်ကၠီအါဘၣ် ဘၣ်က့ၤလူၤကွၢ်က့ၤမး မ့ၢ်တဲလီၤ အိၣ်တီၢ်လီၢ်ခံန့ၣ်ဧါ. အဃိသတးန့ၣ်ဒီး ဖဲအပူၤကွံာ်တသီမ့ၢ်ခံသီလဲၣ်န့ၣ် အဝဲ ခ့ကၠီအူန့ၣ် အတဲဝဲဒၣ်လၢ အကခးထီၣ်ဝဲဒၣ် rocket မ့ၢ်နီၤ, အတမ့ၢ်ကျိဖးဒိၣ်ဘၣ်. ဒ်သိးလၢပတဲလၢအပူၤကွံာ်န့ၣ် အဝဲခးထီၣ်ဝဲဒၣ် rocket တခါအံၤ သၢဘျီဒီးတဘျီညါအံၤ ဒီးသၢဘျီတဘျီန့ၣ် မ့ၢ်ဝဲဒၣ်တၢ်မၤနၢၤလၢအဂီၢ်, အဃိန့ၣ်ဒီးအမဲာ်ထံဒီးလီၤက့ၤ, အသးဒီးခုက့ၤ, ဖဲန့ၣ်တပူၤဃီလီၤဒီး ဘၣ်မနုၤဃိလဲၣ် တၢ်က့ၤတမၤသးဒီးအဝဲသ့ၣ်နီတဘျီဘၣ်. အဝဲ ခ့ကၠီအူဒီးအပှၤသ့ၣ်တဖၣ်န့ၣ် ကွၢ်ညါခိၣ်ယီၤကိးခါယီၤကိးဘျီဒ်န့ၣ် ဆိကမိၣ်ဟဲက့ၤလီၤတဲာ်ဒီးလံဧါ, မ့ၢ်ဟဲက့ၤလီၤတဲာ်ဒ်ဒီး မဲာ်တမုာ်ဘၣ်မ့ၢ်နီၤ, တုၤလၢတၢ်ထဲက့ၤလီၤတဲာ်လၢၤဘၣ်လီၤ အဝဲဒၣ်အတၢ် အောင်မြင် အတၢ် success အဖီခိၣ်န့ၣ်ဒီး သးခုတမ့ၢ်ထံတမ့ၢ်နိန့ၣ်လီၤ. ဘၣ်မနုၤဃိလဲၣ် ခးထီၣ်ဝဲဒၣ် rocket ဆူ မူကပိာ်လိၤဒ်သိးလၢအဝဲဒၣ်အယူၤဒူၣ်န့ၣ်ကလဲၤထီၣ်လၢမူခိၣ်ဒီးကကွၢ်စူၣ်ကွၢ်လဲၤဒၣ်မ့ၢ်နီၤ အဖီခိၣ်န့ၣ်လီၤ. ဒီးအဃိသတးန့ၣ်ဒီး မ့ၢ်တၢ်သးခုလၢအဝဲသ့ၣ်အဂီၢ် ဒီးမ့ၢ်ဝဲဒၣ်တၢ် success တၢတၢတဘျီလၢ အဝဲဒၣ် North K အဂီၢ်န့ၣ်လီၤ. လၢအဝဲသ့ၣ်အဂီၢ် North Korea အဂီၢ်န့ၣ်လီၤ. ဘၣ်မနုၤဃိလဲၣ် ခးဝဲဒၣ်သၢဘျီညါ တနံၣ်ညါန့ၣ် ခးဝဲဒၣ်သၢဘျီညါ တၢဘျီခံဘျီန့ၣ် အတၢ် fail အက့အခီအက့ၤလီၤတဲာ်က့ၤနီၤ ဒီးက့အခီအက့ၤလီၤတဲာ်န့ၣ် ပှၤအိၣ်လၢ တၢ်ဖီလာ်တနီၤန့ၣ် ဘၣ်ပျံၤဘၣ်ဖုးဒၣ်ရၤမး ကဟဲက့ၤလီၤတဲာ်လီၤဆီတၢ်ဖုၣ်ခီၣ်န့ၣ်နီၤ Kim Jong Un အပူၤကွံာ်တသီခံသီန့ၣ် Kim Jong Un တဲဝဲဒၣ်လၢ ယကခးဝဲဒၣ်ကျိ တမ့ၢ်ဘၣ် ယကခးထီၣ်ဝဲဒၣ် rocket တခါအံၤမ့ၢ်နီၤ ယူၤဒူၣ်တခါအံၤ လၢအသီ22 သီတုၤဝဲဒၣ်လၢ 22 သီဖဲဒၣ် 30 အဘၢၣ်စၢၤဖဲန့ၣ်တတီၤတီၤန့ၣ်လီၤ. ဒီးယမ့ၢ်ခးထီၣ်န့ၣ် အဒိအမ့ၢ်ဟဲက့ၤလီၤတဲာ်ဘၣ်ဖဲန့ၣ် အက့အခီန့ၣ် ကလီၤတဲာ်ဝဲဒၣ်လၢတၢ်လီၢ်သၢတီၤန့ၣ်လီၤ. ဒီးတၢ်လီၢ်သ့ၣ်တဖၣ်န့ၣ် ဒ်သိးဒ်န့ၣ် လီၤတဲာ်ပီၣ်လဲၣ်န့ၣ် ကဘူးဝဲဒၣ်လၢဘၣ်ဝဲဒၣ်လၢ ဖုၣ်ခီၣ်သ့ၣ်တဖၣ်အဘူးဒိၣ်မ့ၢ်နီၤ. အဃိန့ၣ်ဒီးဖုၣ်ခီၣ်နာ်က့ဒီး ဘၣ်ပျံၤဘၣ်ဖုးတၢ်က့ၤ ဒီး တၢ်မ့ၢ်မၤသးက့န့ၣ် တဘျီဘျီအဝဲမၤကိးထီၣ်ဝဲဒၣ် စါမ့ၣ်အူသ့ၣ်တဖၣ်န့ၣ်ဒီး ထံဖိကီၢ်ဖိန့ၣ် ဘၣ်စံၣ်အိၣ်ဝဲဒၣ်လၢတၢ်ပူၤမ့ၢ်နီၤ. ဘၣ်ယိၣ်လၢအဝဲဒၣ် Kim Jong Un အယူၤဒူၣ်အက့ဟဲက့ၤလီၤတဲာ်က့ၤ ဘၣ်ဆၣ်က့နာ်က့ဒီး မ့ၢ်တဲန့ၣ် သၢဘျီဘျီဒီး တၢ်လဲၤထီၣ်ဒီးတဟဲက့ၤလီၤလၢၤဘၣ် ဒီးသူၣ်ခုသးခုဝဲဒၣ်ဒိၣ်မးန့ၣ်လီၤ. ဒီးအဝဲန့ၣ်ခီဒီး အဝဲအတၢ်ထီၣ်အိၣ်တခါအံၤ တၢ်တခါအံၤ ဒီးမၤမနုၤဃိလဲၣ် မၤမနုၤဃိလဲၣ် တၢ်သၢဘျီဘျီန့ၣ် အတၢ်အောင်မြင်လဲၣ် ခီဖျိသးလၢဒ်သိးပတဲန့ၣ်ဒီပုၢ်ဝဲၢ်န့ၣ် အပူၤကွံာ်စှၤလါန့ၣ် ဒီးပတဲန့ၢ်လိာ်သးန့ၣ် အဝဲ Kim Jong Un လဲၤထံၣ်လိာ်အသးဒီးအသရၣ် Putin ဒီးမၤန့ၢ်ဝဲဒၣ်တၢ်ကူၣ်ဘၣ်ကူၣ်သ့ဒီးဟဲက့ၤဝဲဒၣ်ဒီး အတၢ်န့ၢ်ပှၢ်တၢၢ်န့ၣ်လီၤ. ဒီးတၢ်မၤနၢၤတဝီညါအံၤဒီး တၢ်ကူၣ်ဘၣ်ကူၣ်သ့လၢအန့ၢ်ဘၣ်ဝဲန့ၣ် ထီလဲဝဲဒၣ်ဒီး Russia တၢ်ကူၣ်ဘၣ်ကူၣ်သ့ ဒီးအဝဲဟ့ၣ်လီၤဝဲဒၣ် Russia အကျိချံသ့ၣ်မနုၤသ့ၣ်န့ၣ် အဝဲ အဘျီတဆံညါတၢ်ကစီၣ်ပာ်ဖျါဝဲဒၣ်န့ၣ်နီၤ ဘၣ်ဆၣ်သနာ်က့တူၢ်လိာ်ဝဲနီတဘျီဘၣ်. အဝဲဒၣ်အမဲရကၤမ့ၢ်တဲ တၢ်ကစီၣ်မ့ၢ်ပာ်ဖျါဝဲဒၣ်လၢ North Korea နီၤ Kim Jong Un န့ၣ် အဝဲ ဆၢခူသူၣ်န့ၢ်ဝဲဒၣ် Russia န့ၣ် အၢၣ်လီၤနီတဘျီဘၣ် တဲဝဲလၢ ပှၤတဲနါစိၤဒၣ် အမဲရကၤတဲနါစိၤဒၣ်မးမးလီၤ. ဘၣ်ဆၣ်သနာ်က့ဒီး အဝဲန့ၣ်န့ၣ် လီၤတံၢ်လံနီၤ နကွၢ်အဖျါရှဲရှဲလီၤ. ဒီးတဲဝဲဒၣ်လၢ ဆှၢန့ၢ်ဝဲဒၣ် Russia တၢ်စုတၢ်ဝဲၤတၢ်ကျိချံပှၤသၣ်တၢ်မၤစၢၤသ့ၣ်တဖၣ်န့ၣ်မ့ၢ်နီၤ အိၣ်ဝဲဒၣ်အဝီတဆံညါလံန့ၣ်လီၤ. မ့ၢ်တဝီတဝီဆံးအါဆံးအါဒီးတပာ်ဖျါဝဲဒၣ်ဘၣ် နပမ့ၢ်သ့ၣ်ညါက့န့ၣ်ဒီး ပနၢ်ဟူဒီဘူးထီၣ်ဘၣ်ဒံးဒါတဘၣ်လံမ့ၢ်နီၤ. အန့ၣ်တခါလၢပတဲဘၣ်န့ၣ် အဃိသတးန့ၣ်နီၤ Kim Jong Un အတၢ်မၤနၢၤတဝီညါအံၤ မ့ၢ်ဝဲဒၣ်တၢ်မၤနၢၤဆိကတၢၢ်လၢပျဲထီၣ်ဝဲဒၣ် rocket တခါအံၤလၢကလဲၤထီၣ်ကွၢ်စူၣ်ဘၣ်မနုၤဃိလၢအလီၢ်အိၣ်တဝဲဒၣ် အလီၢ်အိၣ်လၢယကဘၣ်မၤလီၤန့ၣ် မဲာ်ထံလီၤလံဒ်ဧါ န့ၣ်ဟီၣ်လံ တၢ်သးခုယဲၢ်မ့ၢ်တၢ်တခါအံၤ ကဲတၢ်သးခုအမဲာ်ထံ အဃိသတးန့ၣ်ဒီး တဝဲအလီၢ်အိၣ်လီၤ ဘၣ်မနုၤဃိလၢနကွၢ်နမဲရကၤတဂၤန့ၣ် တဝဲဒၣ် ဟဲဆါန့ၢ်ဝဲဒၣ်ပှၤကီၢ်မုၢ်ထီၣ်သ့ၣ်တဖၣ်န့ၣ် စုကဝဲၤသ့ၣ်တဖၣ်န့ၣ်ဒီး ပတီၢ်တီတီ ဒီးဒီယုၢ်ဒီပျဲၤဒ်သိးပတဲန့ၣ်မ့ၢ်နီၤ မ့ၢ်ဖုခီၣ်ဧါ မ့ၢ်ကရံယါကလံၤထံးဧါ မ့ၢ် Taiwan အုးတၢ်သ့ၣ်တဖၣ်န့ၣ်ဒီး Philippines ဧါ အဲၣ်ဝဲဘၣ် အဲၣ်ဝဲနီတစဲးဘၣ်အဃိန့ၣ် မ့ၢ်တၢ်လၢအထီဒါတၢ်သိၣ်တၢ်သီ မ့ၢ်တၢ်လၢအထီဒါအီၤ မ့ၢ်တၢ်လၢအဝဲဒၣ်တဘၣ်အမဲာ်အနါဘၣ်နီၤ အဃိန့ၣ် အလီၢ်အိၣ်လၢယကဘၣ်မၤ ဒီးယုၢ်ဒူၣ်လၢထီၣ်ဘျီလံဘျီဒ်န့ၣ် ယကွၢ်စူၣ်ကွၢ်လဲၤတၢ်ကဖျါလီၤ အဃိန့ၣ် အမဲရကၤတၢ်ဟူးတၢ်ဂဲၤမနုၤမတၤဒ်ဒီး အဝဲန့ၣ်ဒီး ယုၢ်ဒူၣ်ထီၣ်လံန့ၣ် တဝံၤဒံးဘၣ်မ့ၢ်ဧါ လၢအဖီလာ်န့ၣ် လၢဟီၣ်ခိၣ်လိၤန့ၣ်န့ၣ် အကဘၣ်တ့ထီၣ်ဝဲဒၣ် အစုကဝဲၤတဘျုးမျိုးဒ်လၢကမၤသကိးတၢ်ဒီး ယုၢ်ဒူၣ် အယုၢ်ဒူၣ်မ့ၢ်နဲၣ်လီၤနၢ်ဖဲန့ၣ် အဝဲဒၣ်အကျိဖဲန့ၣ်တခိၣ်ဧါ မ့ၢ်အကျိချံဖဲန့ၣ်တဖျၢၣ်ဒီး ကဘၣ်မၤတၢ်ယါအဃိန့ၣ်ဒီး ကဘၣ်မၤတဝဲဒၣ်တဘျုးမံၤဒံးနီၤ အဝဲန့ၣ်န့ၣ် အတၢ်မၤတဝံၤဒံးဘၣ် နာ်က့တၢ်မၤနၢၤတခါဒ် န့ၢ်ဝဲဒၣ်လံမ့ၢ်နီၤ ဆိကတၢၢ်တဘျီလၢအဂီၢ် ဒီးမ့ၢ်ကွၢ်အံၤတကပၤဃီဒီး မ့မ့ၢ်လၢ ကီရံယါကလံၤထံးဃီဒီး အတၢ်တအိၣ်ဒံးဘၣ်နီၤ အတၢ်တအိၣ်ဘၣ် အဝဲန့ၣ် အ nuclear တအိၣ်ဘၣ်ဒီး တၢ်မၤဝဲမ့ၢ်မၤတၢ်ကအိၣ်အသိးနီၤ အ nuclear တအိၣ်ဘၣ်ဒီး အဝဲဒၣ်ပကတဲလဲၣ် အ rocket ယုၢ်ဒူၣ်ဟးထီၣ် လဲၤကွၢ်ကၠူၣ်ဒၣ်လၢမူကပိာ်ဒီး တၢ်တအိၣ်ဒံးစ့ၢ်ကီးဘၣ် ဘၣ်ဆၣ်သနာ်က့ဒီး ဒ်သိးပတဲန့ၣ်နီၤ အဝဲဒၣ်ဒီး အမၤဝဲအသရၣ်လၢအမဲရကၤ အမဲရကၤကမၤစၢၤအီၤအဂ့ၤကတၢၢ် ဒီးတဲဝဲဒၣ်လၢ ကီရံယါကလံၤထံးတခီပၤနာ်က့န့ၣ်နီၤ 2025 နံၣ်အတီၢ်ပူၤန့ၣ် ကပျဲထီၣ်ဝဲဒၣ် ယဲၢ်ဖျၢၣ်ညါနီၤ အဝဲဒၣ် ပတဲလဲၣ် တမ့ၢ်တဖျၢၣ်ဘၣ်နီၤ ခံကၠိန့ၣ် ပျၢ်ထီၣ်တဘျီဖျၢၣ်ဘျီဖျၢၣ် အဝဲန့ၣ် ကပျၢ်ထီၣ်တဘျီဃီန့ၣ် ယဲၢ်ဖျၢၣ်လၢ 2025 နံၣ်အတီၢ်ပူၤန့ၣ် ဒီးအတၢ်န့ၣ် အပိၢ်စၢ်န့ၣ် ကမၤသးဒ်သိး SpaceX နီၤ မ့ၢ်မၤသးဒ်သိး SpaceX န့ၣ် အဝဲကွၢ်ဆူၣ်ကွၢ်လဲၤတၢ်လီၤ ဒ်သိးပတဲန့ၣ်မ့ၢ်နီၤ နကွၢ်တၢ်လၢဟီၣ်ခိၣ်လိၤန့ၣ် နကွၢ်လီၤန့ၣ် နသ့ၣ်ညါကိးမံၤဒဲးလီၤ အစန့ၣ်လီၤမ့ၢ်နီၤ အဃိန့ၣ် ပှၤမၤမနုၤပှၤမၤမတၤန့ၣ် နကွၢ်လီၤဖျါလီၤ အပတီၢ်ထဲထဲန့ၣ်ယါနီၤ တၢ်ပိၢ်စၢ်သိး SpaceX လၢအကဲဝဲဒၣ် Elon Musk အတၢ်န့ၣ်မ့ၢ်နီၤ အဝဲန့ၣ်တခါလၢ ဒ်သိးပတဲမ့ၢ်နီၤ လၢခီပၤနာ်က့တစီၤအံၤဘၣ်မ့ၢ်ဧါ အဝဲန့ၣ် ကဘၣ်မၤက့လီၤ အဃိသတးန့ၣ်ဒီး အဝဲန့ၣ် တၢ်ကိၢ်သီတၢ်တခါနီၤ အဃိန့ၣ် မ့ၢ်ကကွၢ်တကပၤဒ်သိးပတဲန့ၣ် ဟီၣ်ခိၣ်တၢ်ဒုးခံဘျီပူၤလီၢ်ခံန့ၣ် ပှၤတဆိကမိၣ်လၢတၢ်စ့အိၣ်လၢၤဘၣ်နီၤ တဂၤဂၤမၤတၢ်အၢၣ်လီၤ တဂၤမၤတၢ်အၢၣ်လီၤလၢအိၣ်က့ၤမုာ်မုာ်ခုၣ်ခုၣ် မၤအါထီၣ်သုး မၤအါထီၣ်တၢ်ဒုးတၢ်ယၤ မၤအါထီၣ်ဝဲဒၣ်စုကဝဲၤလၢၤဘၣ် ဘၣ်ဆၣ်သနာ်က့ဒ်ဒီး ဟဲက့ၤကိၢ်သီတၢ်ကဒီဒီလံနီၤ အန့ၣ်တခါလၢပတဲဘၣ်န့ၣ်လီၤသး အဃိသတးန့ၣ်ဒီး လၢတၢ်ဟူးတၢ်ဂဲၤကဲအဖီခိၣ်န့ၣ်နီၤ အဝဲပကတဲလဲၣ် ဖုၣ်ကိာ်ဒုဒီး အိၣ်တၢ်ဘၣ်ကိၢ်ဘၣ်ဂီၤက့နီၤ အဝဲဒၣ် Kim Jong Un တၢ်မၤပျံၤမၤဖုးဒီး မ့ၢ် nuclear ဘျီဘျီ ခိၣ်ဖးဒိၣ်ဘျီဘျီ ဘၣ်မနုၤအဃိလဲၣ် တၢ်ခးထီၣ်ဝဲဒၣ် တၢ်ခးထီၣ်ဝဲဒၣ် rocket တၢ်ခးထီၣ်ဝဲဒၣ် ယူၤဒူၣ်ကဲန့ၣ် အဝဲအပိၢ်စၢ်န့ၣ် တလီၤဆီလိာ်သးဒီး ပခးထီၣ်ဝဲဒၣ် missile ဘၣ်မ့ၢ်နီၤ နခွဲးတဘၣ်ဘၣ်ဒ်သိးပတဲန့ၣ်နီၤ နခွဲးတဘၣ်ဘၣ်အဃိန့ၣ် အက့မ့ၢ်ဟဲက့ၤလီၤတဲာ်ဒီး danger ဒီးဘၣ်ဆၣ်သနာ်က့ဒီး တုၤလၢအတၢ် ယဆိကမိၣ်သးဒုး Kim Jong Un ဒုး အတၢ်မ့ၢ်န့ၢ်ယဲတဖျၢၣ်ဒုးဘၣ်ဒီး ခဲကမၤဝဲတလါတဖျၢၣ်လၢအကျၢၤဘၣ်နီၤ ခဲကဒီး ခဲကမူကပိာ်လိၤကအိၣ်လီၤထဲ Kim Jong Un အဝဲဒၣ်အ satellite လီၤစဲးတဖျၢၣ်ဖျၢၣ်ဖျၢၣ်ဒုး တညီဘၣ် အဝဲဒီးကကွၢ်ကၠူၣ်ကခိခွါသးလၢဒၣ်လီၢ်အိၣ်နီၤ သးကဘၣ်မၤဝဲဒၣ်အမဲရကၤ အတၢ်ဖံးတၢ်မၤလၢထီဒုၣ်ထီဒါ သးကထံၣ်ကဲလဲၣ်ဒီးသးကယါမးနီၤ အိၣ်ဒၣ်တဲဝဲကဲန့ၣ်လီၤ မ့ၢ်အမၤဘူၣ်ဘူၣ်သ့ၣ်ညါဘၣ် တဲဒုးတဲဝဲကဲန့ၣ်မးမးလီၤ ဒီးလၢတၢ်ဂ့ၢ်ကဲန့ၣ်အဃိန့ၣ်နီၤ ပတဲဒ်မးလၢတၢ်ကိၢ်သွးဖဲန့ၣ်တခီပၤန့ၣ်ဒီး တနံၤညါအံၤစ့ၢ်ကီး ပမၤန့ၢ်ဝဲတၢ်ကစီၣ်တခါလၢမ့ၢ်ကတၢ်ဂီၤမူဟဲဖျါတခါအံၤ တခါအံၤနီၤ အဝဲအံၤန့ၣ်နီၤ အဝဲဒၣ်အမဲရကၤကဘီထံလၢအတီဝဲဒၣ်ကဘီယူၤ တီဝဲဒၣ် helicopter လၢအကိးဝဲဒၣ်အမံၤလၢ မနုၤလဲၣ် ကိးဝဲဒၣ်အမံၤလၢမနုၤတခါလဲၣ် ဃုတဘၣ်လၢ ခိၣ်နူာ်မၤတၢ်လၢၤဘၣ် ကိးဝဲဒၣ်အမံၤလၢ Kasiwa နီၤ တခါအံၤန့ၣ်နီၤ အဝဲလဲၤလီၤတုၤဝဲဒၣ်ဆူ Korea ကလံၤထံး မ့ၢ်ယါ South Korea Korea ကလံၤထံး အဝ့ၢ်လၢအမ့ၢ်ဝဲဒၣ်အချံသန့ ကိးဝဲဒၣ် အဝဲဒၣ်လၢဝ့ၢ် Busan န့ၣ်လီၤ. ဘၣ်မနုၤအဃိလဲၣ် တၢ်လၢဝ့ၢ် Busan ထံကဘီသန့န့ၣ် မ့ၢ်ဝဲဒၣ်အဒိၣ်ကတၢၢ်လီၤမ့ၢ်နီၤ လၢအဝဲဒၣ် Korea ကလံၤထံးန့ၣ် South Korea န့ၣ် ဒီးလဲၤတုၤဝဲဒၣ်လံ ဒီးကလဲၤအိၣ်ဝဲဒၣ်ဖဲဖဲန့ၣ် ကလဲၤအိၣ်ဝဲဒၣ်ဖဲဖဲန့ၣ်ဒီး မ့ၢ်လဲၤအိၣ်ဖဲန့ၣ်လဲၤမၤမနုၤလီၤ ဒီးပတလိၣ်တဲလၢအဂ့ၢ်လၢၤဘၣ်နီၤ တဲထီဘိလီၤ ကလဲၤဒီဒၢဝဲဒၣ် အသိၣ်အမှံၤ လၢအမ့ၢ်ဝဲဒၣ် South Korea ဒ်သိးပတဲန့ၣ်ဒီး အဝဲ ဘၣ်ဃးလၢတၢ်ဟူးတၢ်ဂဲၤလၢ Korea ကလံၤထံး ဘၣ်ဃးလၢ မ့ၢ်ကျိဖးဒိၣ်ဧါ မ့ၢ်မတၤလဲၣ် nuclear တရၢန့ၣ်ဧါ တဲပျံၤတဲဖုးဒီးယိၣ်ခိၣ်ဒီးကဲကဲဒီး အဝဲ တုၤဃီၤဝဲဒၣ်လံမ့ၢ်နီၤ တုၤဃီၤဝဲဒၣ်လံလၢအဝဲဒၣ်ချံကဘီတဘ့ၣ်အံၤ တုၤဃီၤဒၣ်လၢအဝဲဝ့ၢ် Busan ချံသန့လံန့ၣ်လီၤ. အဃိန့ၣ်ဒီးတၢ်တူၢ်လိာ်ခီၣ်ဆၢမုာ်မးနီၤ မ့ၢ်ဘၣ်နၤနၤယၤပှၤသ့ၣ်ဂ့ၤလီၤနီၤ အဝဲဒၣ်ပမ့ၢ်ပျံၤတၢ်ဖုးတၢ်ဒီး ပှၤမ့ၢ် ပှၤဒိၣ်ပှၤထီမ့ၢ်ဟဲကးဘၢပှၤက့ဒီး ပသးခုက့မ့ၢ်ဧါ ပသးခုဒီးအဝဲဒၣ်ပ getting strong မ့ၢ်နီၤ သးဆူၣ်ထီၣ်က့ဘိ အဝဲန့ၣ်မ့ၢ်နီၤ အဃိန့ၣ်ဒီး မ့ၢ်ကွၢ်တကပၤန့ၣ်ဒီး အဝဲအမဲရကၤန့ၣ် ဖးအဲၣ်ဘၣ်စ့ၢ်ကီးဝဲဒၣ် Korea ကလံၤထံးညါနီၤ အဃိန့ၣ်ဒီး ကျဲလၢအမၤဝဲသ့ခဲလၢာ်နီၤ ဆှၢလီၤကဘီထံလၢအတီဒီး nuclear ဆှၢလီၤဒီးကဘီထံဖးဒိၣ် အဝဲကဆှၢလီၤန့ၢ်ပှၤကညီကဘီထံဖးဒိၣ်ယဲတဘ့ၣ်ဘ့ၣ်ဒီး အဝဲဒၣ်တဆှၢကြီကြီဘၣ်နီၤ နလဲၤဃ့ နမ့ၢ်တသ့ၣ်ညါဝဲ နလဲၤဃ့အတဆှၢန့ၢ်နၤဘၣ် အဝဲဆှၢန့ၢ်ဝဲဒၣ်ထဲအသိၣ်မှံၤလီၤ. ဒီးလၢတၢ်ဂ့ၢ်ကဲအခိၣ်န့ၣ်န့ၣ် နဘၣ်သ့ၣ်ညါ အဝဲန့ၣ်န့ၣ် ခံကၠီအူဒုးအတသးမံဘၣ် ဒီးအဝဲ ကကွၢ်ဝဲဒၣ်တခါဒီး တၢ်နီၢ်မဲာ်နီၢ်နါဘၣ် ဒ်သိးပတဲမ့ၢ်ယၤ နဒၢးမဲာ်ညါ ဝဲဒၣ်နဒံခံ အဝဲဒၣ်သးဘံလါဟဲယူၤ တၢ်နုာ်မဲာ်ဟဲဝဲန့ၣ် တၢ်န့ၣ် တၢ်ဘၣ်ပှၤကညီတမုာ်ဘၣ် အခါန့ၣ် ပဘၣ်နၢ်ပၢၢ်မ့ၢ်နီၤ လၢအဝဲဒၣ်တနံၤညါအံၤတၢ်ကစီၣ်တဲဘၣ်ပှၤနီၤ ဒီးဒ်သိးပတဲန့ၣ် အဝဲမူတကိးသ့ၣ် လၢတၢ်အိၣ်သးအမုၢ်မဆါတနံၤညါအံၤ ပမ့ၢ်က့ၤကွၢ်က့ၤဒီးမ့ၢ် လၢ Middle East မ့ၢ်လၢအဝဲဒၣ် လၢ Europe ကွၢ်ဃီၤ Europe ခိၣ်ထီၣ်လၢအမ့ၢ်ဒၣ် Ukraine Russia တၢ်ဒုးမ့ၢ်ဂ့ၤနီၤ ဒီးလၢအဝဲ မုၢ်ထီၣ်တခီပၤမ့ၢ်ဂ့ၤနီၤ အဝဲ စးထီၣ်အသးကယီကယီ ဒီးမ့မ့ၢ်လၢအမဲရကၤဒီးတရူးဟီဒုဒီး ခိၣ်နၢ်ခံဂၤဒုးတဲသကိးတၢ်ဝံၤလံနီၤ ကမၤဝဲဒၣ်အဂ့ၤကတၢၢ် နာ်က့ဒီးဒ်သိးပသ့ၣ်ညါတလီၤပှၤခံဂၤန့ၣ် သးထီၣ်လီၤသးခဲအံၤ က့ၤအဲၣ်လီၤသးခဲအံၤ သးထီၣ်သးခဲအံၤ က့ၤအဲၣ်လီၤသးခဲအံၤ ဒီယုၢ်ဒီပျဲၤလီၤမ့ၢ်နီၤ ဘီန့ၣ်န့ၣ် မုၢ်ကအုအံၤသးပ့ၤနီၣ်တဲဘၣ်သုလၢ အဝဲန့ၣ်န့ၣ် Kim Jong Un အယူၤဒူၣ်ဖျၢၣ်န့ၣ်အမံၤ အယူၤဒူၣ်ဖျၢၣ်န့ၣ်မ့ၢ်အမံၤကိးဒီးဝဲလဲၣ် အမံၤလၢ Korea ကျိာ် Maligayo နီၤ ကိးဝဲဒၣ်မံၤလၢ Maligayo Maligayo နီၣ်ဂံၢ်တၢမ့ၢ်နီၤ အဝဲန့ၣ်တခါ အဃိန့ၣ်ဒီး တဲဝဲဒၣ်သးကခးဝဲဒၣ်လၢ22 သီတုၤလၢ 30 နသရၣ်ခးဝဲဒၣ်22 သီသ့ၣ် ခးထီၣ်ဝဲဒၣ်လၢ 22 သီဂီၤခီန့ၣ်နီၤ လၢအဝဲသ့ၣ်အိၣ်ပာ်န့ၣ် တမ့ၢ်ဘၣ်တနံၤညါ 22 သီလၢနခီပၤ 22 သီ အခးဝဲဒၣ်လၢ22 သီ မုၢ်ကီး 22 သီမးတတုၤဘၣ် ခးဝဲဒၣ်လၢ21 သီန့ၣ်နီၤ လၢဂီၤလၢသီန့ၣ်န့ၣ် တၢ်မိၣ်ခးသးဖးယံာ်လံဒီး တၢ်မိၣ်ထံၣ်သးဝဲ အတၢ်ယူၤန့ၣ်နီၤ အဃိဒီးထံၣ်ဘၣ်ဝဲဒၣ်လံတဘျီညါအံၤ အဝဲန့ၣ်ဒီး ကစးထီၣ်မၤဝဲဒၣ်တၢ်ဖံးတၢ်မၤနီၤ လၢမူကပိာ်လိ လၢဟီၣ်ခိၣ်မဲာ်ဖံးခိၣ်န့ၣ်လီၤ. ဒ်န့ၣ်အသိး တနံၤညါအံၤဒီး ပတဲန့ၢ်လိာ်သးတၢ်ကစီၣ်စှၤထံနီၤ တၢ်ကစီၣ်န့ၣ်မ့ၢ်ခွဲးအီၤက့တခါတခါဒီးအဝဲ မ့ၢ်တဲအီၤတခါခါလီၤဆီန့ၣ် ညီဂီၢ်လၢယဂီၢ်စဲးဒီးအဖုၣ်ဒီးအဖုၣ်ယမ့ၢ်နီၤ တလိၣ်နကဘၣ်ကနၣ်ဖးယံာ်ဖးထီဘၣ် ဘၣ်ဒီးယကဟဲက့ၤတဲကဒီးဆူမဲာ်ညါစှၤနၣ်ရံၣ် သုမ့ၢ်မံလၢတမံနီၤ တဘျီဘၣ် ဟဲက့ၤကွၢ်က့ၤလၢမုၢ်ဝါထီၣ် ဟဲက့ၤ ယဘၣ်တဲလီၤ ယမ့ၢ်တတဲလီၤ ယကမၢထီၣ်အဝဲကွံာ်ထီၣ်အသီအသးဘျီ တဲဖှိၣ်ဂ့ၤမၤတပ့ၢ်ဘၣ် အဝဲန့ၣ် ပကတဲနီသရိာ်သးခဲကအုလၢဘၣ်ဃးဒီး လၢအံၣ်စရ့လး Hamas တၢ်ဒုးနီၤ ကိၢ်သွးဒိၣ်မးလီၤ လၢန့ၣ် ဒ်သိးပတဲန့ၣ်လၢ Yemen တခီပၤန့ၣ်န့ၣ် Houthi တဒူၣ်န့ၣ် တခူၣ်လဲလိာ် ဃုကျဲလဲလိာ် မိၣ်သးဒုးတၢ်န့ၣ်နီၤ ခးဃီၤတၢ်လဲလိာ်န့ၣ်လီၤ. Detail ပကဟဲလၢခဲကအုန့ၣ်လီၤ. တဟါညါအံၤဒ်ဒီး ဆိကမိၣ်သးလၢပှဲၤပှဲၤအံၤလီၤ ဘၣ်ဃးလၢ ဃုထီၣ်ပာ်တၢ်ကစီၣ်န့ၣ်လီၤ. ကွၢ်လီၤတံၢ်စဲးဖိအိၣ်လီၤတဲာ်မံၤမံၤဒၣ် ကွၢ် comment စဲးဖိ hello hello, good, thank you နီၤ. အဃိန့ၣ် ယစံးဘျုးစံးဖှိၣ်ဝဲဒၣ်ပှၤဒိကနၣ်တၢ်ဖိကိးဂၤဒဲးလၢတဟါညါအံၤ ပကထံၣ်လိာ်ကဒီးသးအသီတဘျီ.